ကဲ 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 လၢမုၢ်တဟါညါအံၤ ဖုဖုနီၣ်တယၢ် ဘၣ်လၢမ့ၢ်တန့ၢ်ဒံးဘၣ်ခါဒီး ဖုဖုနီၣ်တယၢ်အဲၣ်ဒိးတဲလီၤလိာ်ကွဲဒီး တၢ်လၢပျၢၤဖိတယုၢ် လၢမဟါတဟါဒီး ဖုဖုနီၣ်တယၢ်အိၣ်တဆိၣ်ဘၣ် ဘၣ်ထီၣ်တၢ်ဆါဟံၣ် ဘၣ်လဲၤမံဝဲန့ၢ်ခံနွံညါ အဃိန့ၣ်န့ၣ် ဖုဖုနီၣ်တယၢ်ကတဲလိာ်ကွဲဒီးဂုာ်သု ကီၢ်သးဝး ကီၢ်သးဝး 15 ကူတကူ ပကတဲဒီးလၢ အလိၤလိၤပကလဲၤလၢ တၢ်လၢပျၢၤဒီးပကဆၢဂ့ၤဆၢဝါဘၣ် တရူးသရၣ် ဖိဒိၣ်ကၢ်လံၤ တမူတကိးလၢလီၢ်ယံၤဂ့ၤလီၢ်ဘိဂ့ၤ Facebook ပူၤဂ့ၤ YouTube ဂ့ၤ ဒီးယွၤကလဲၤတၢ်ဒီးသု ယွၤဆိၣ်ဂ့ၤဘၣ်သုထီဘိန့ၣ်တက့ၢ် လၢသုတၢ်အိၣ်မူပူၤ ဒီးဖုဖုကလဲၤလၢတၢ်လၢပျၢၤလီၤဒီး ပှၤအံၤ ပှၤအိၣ်တပှၢ်လီၤ ပှၤကိးဝဲဒၣ်လၢ ပှၢ်ဒ့ၣ်မုၣ် ပှၢ်ဒ့ၣ်မုၣ်န့ၣ် အဝဲဒၣ်ဒီး ယဆိကမိၣ်ကျၢၤဒံးဘၣ် ပှၢ်ဒ့ၣ်မုၣ်န့ၣ် အိၣ်လိၤဟံးန့ၣ် တၢ်နၤ တၢ်သူတဒူၣ်န့ၣ်န့ၣ် အိၣ်ဒီဒူၣ်လီၤ. ပှၤအံၤ ပှၤမ့ၢ်ဟးဃုအီၣ်ဃးအီၣ်တၢ်န့ၣ် ဟးဃီပှၤညီ မၤဒၢၣ်ပှၤညီ မၤသံပှၤညီသ့ၣ်အိၣ်လီၤမး ဆိကမိၣ်န့ၣ်န့ၣ် ပှၤအံၤ နဟးတဘူၣ်ဘၣ် ပှၤအိၣ်ဒူဘိးတဝီဘိးဖဲန့ၣ်န့ၣ် ပၢ်ပၢ်ပၢ်ပှၤတုၤန့ၣ်တဘျီန့ၣ်န့ၣ် သဝီသးပှၢ်န့ၣ်န့ၣ် အိၣ်ဖှိၣ်လီၤဝဲဒၣ်နၤ အတမ့ၢ်ဘၣ် ဒူဖိတဝီဖိသ့ၣ်တဲဝဲ တၢ်လၢပှၤနၢၤခ့နၢၤပှၢ်န့ၣ်န့ၣ် မ့ၢ်အိၣ်က့ဧါ တဲဝဲ ပှၤ တုၤန့ၣ်တဘျီဒီး လၢအကျါန့ၣ်န့ၣ် ဆိကမိၣ်ပှၤလၢသ့ၣ်ညါနၢ်ပၢၢ်တၢ်အိၣ်နီၤအံၤ တဲထီၣ်ဝဲဒၣ်တဂၤတမ့ၢ်ဘၣ် သးနၢ်ဟူဘၣ် ပှၤတဲဝဲဒၣ် ပှၤဒီသိၣ်ခံဂၤန့ၣ်န့ၣ် ကနိဝဲဒီးတၢ်ဖးဒိၣ်န့ၣ်န့ၣ် အမၤနၢၤဝဲဒၣ်ခဲလၢာ်လီၤ တဲဝဲဒၣ်. အီ တုၤန့ၣ်တဘျီဒီး သဝီသးပှၢ်န့ၣ် တဲဝဲဒၣ် ကဲ ကိးန့ၢ်ဒီးနတကိးတဂၤ နလဲၤဃုပၠးထံၣ်တဲဝဲဒၣ်. တုၤန့ၣ်တဘျီန့ၣ်န့ၣ် အဝဲကိးထီၣ်ဝဲဒၣ်တကိးတဂၤဘျီ ဘျံးခိၣ်လဲၤယလီၤ ဘၣ်လဲၤမံတီၢ်နီၢ်ကစၢၢ်တၢ်အိၣ်ဘူးလၢပအိၣ်တဂ့ၤတကျီၤဘၣ်. ဘၣ်လဲၤဝဲဒုးယဆိကမိၣ် ကဘၣ်ခံသီဧါသၢသီဧါလၢန့ၣ်ညါ ပှၤသးပှၢ်လၢညါဟးမံ တသီဝံၤတသီ သီဝံၤသီဒ်ဧါ. တုၤန့ၣ်တဘျီန့ၣ်န့ၣ် လဲၤ လဲၤဝဲဝဲထံၣ်ဝဲလၢ ပှၤတဒူၣ်န့ၣ် လီၤအီလုၢ်ထံလၢ ထံဆၣ်ပူၤ ပှၤကညီကိးလၢထံဆၣ်ပူၤမး ပှၤ ဝဲထံၣ်ဝဲသူၣ်ခုသးခု တမ့ၢ်ဘၣ် တဲဝဲဒၣ်တကိးသ့ၣ်, မ့ၢ်သုအိၣ်ဒူအိၣ်တဝီဖဲက့ဧါ တဲဝဲ. အဝဲ ပှၤဖိဒံဖိသၣ်ပှၤမုၣ်ပှၢ်ဒူၣ်န့ၣ်တဲအီၤဒီး ပအိၣ်ဒူအိၣ်တဝီဖဲ မ့ၢ် တၢ်ဝံတၢ်နါတၢ်လၢအဒူအကိၤန့ၣ် အိၣ်က့ဧါ တဲဝဲ. ဒီး ဘၣ်အိၣ်လဲၣ် ပှၤတဲအီၤဝဲဒၣ် တၢ်ပအိၣ်တၢ်လီၢ်လီၢ်အံၤ ဘၣ်ဃးလၢပှၤနၢၤ ခ့နၢၤပှၢ်တဒူၣ်န့ၣ်အိၣ်လံမး တဲဝဲဒၣ်. တုၤန့ၣ်တဘျီန့ၣ်န့ၣ် တဲဝဲဒၣ်မ့ၢ်တဝီန့ၣ် ပှၤလၢအတီခိၣ်ရိၣ်မဲအိၣ်က့ဧါ တဲဝဲ တဝီသးပှၢ်သ့ၣ် အိၣ်လီၤတဲဝဲ, မ့ၢ်အိၣ်လဲၤသၢယၤလၢဟံၣ်ထံၣ်ဒီး တုၤန့ၣ်ဘျီဒုး တဝီဖိဒုးန့ၣ် လုၢ်ထံဝံၤဘျီဒုးဒီး ဘျံးခိၣ် က့ၤသၢဝဲဒၣ်န့ၣ် ပှၤအံၤ တဝီသးပှၢ်ဧၢ တဲဝဲဒၣ်အံၤ ပှၤတမှံၤဟဲတုၤဖှဲနၤတဲဝဲ, ကျၢၤဘၣ်, ဒီးပှၤတဝီဖီဒိၣ်န့ၣ် က့ၤလၢကစၢ်ဟံၣ်န့ၣ်, အ့ ဒီးတဲဝဲဒၣ်ဒီး ဖိဒိၣ်ဒီးဟဲထီၣ်လံတဲဝဲ, မ့ၢ်သုတၢ်လိၣ်မနုၤဧါတဲဝဲ တုၤန့ၣ်တဘျီန့ၣ်န့ၣ် အဝဲ တဲဝဲဒၣ်ယၤလဲၣ်, ဖိဧၢ မါဧၢ တဲဝဲဒၣ် ဖီဂ့ၤ ပှၤတမှံၤမံၤ ပှၤတမှံၤထံ, တုၤန့ၣ်ဘျီအဖိမါန့ၣ် ဖီဂ့ၤ ပှၤတမှံၤမံၤ ပှၤတမှံၤထံ, ဖီဒၣ်ဝံၤတဘျီန့ၣ်န့ၣ်, တၢ်တုၤန့ၣ်တဘျီန့ၣ်န့ၣ်နီၤ အဝဲ ဟဲဒီးလံ, အဝဲ သံကွၢ်ဒၣ်မ့ၢ်နကလဲၤနက့ၤဆူလဲၣ် တဲဝဲဒၣ်, တမ့ၢ်ဘၣ် တဲဝဲဒၣ်, လၢယတဝီန့ၣ်န့ၣ် တၤသူန့ၣ်န့ၣ် ဟဲလီၤအီၣ်ဝဲဒၣ်ခုၣ်ထံ, ဟဲလီၤအီၣ်ဝဲဒၣ်တၢ်လၢပစ့ပူၤ ပဟးဃုအီၣ်ဃုအီတၢ်တဘူၣ်ဘၣ် တဲဝဲ ပကစၢၢ်အကပှၢ်န့ၣ် ပှၢ်အိၣ်တဘ့ၣ် တဲဝဲ ပှၤကိးလၢပှၢ်ဒ့ၣ်မုၢ်, ပှၢ်ဒ့ၣ်မုၢ် ပကလဲၤနုာ်လီၤန့ၣ် ပလဲၤတဘူၣ်ဘၣ် တဲဝဲ. အဃိန့ၣ်န့ၣ် ဟဲမၤတၢ်လၢပဒူပတဝီဒုး ပဒူဖိတဝီဖိဒုး ဘၣ်ထံးဘၣ်ဒိအါမး တဲဝဲ. အဃိန့ၣ်န့ၣ် ယလိၣ်ဘၣ်တၢ်မၤစၢၤလၢနအိၣ်မး တဲဝဲဒၣ်. တုၤန့ၣ်တဘျီန့ၣ်န့ၣ် လၢအဝဲဒၣ် သးပှၢ်န့ၣ်တဲအီၤအိၣ်ခိး ခဲဂီၤကီၢ်မး ယကလဲၤကနၤလၢပှၤအိၣ် မံမုၢ်ဝါဘျီဒုးလဲၤဝဲန့ၣ် တုၤန့ၣ်တဘျီလဲၤဝဲဒၣ်လၢပှၤဒီသိၣ်ခံဂၤတဂၤလၢအကနိဒီးတၢ်ဖးဒိၣ်န့ၣ် ပှၤအံၤ တုၤန့ၣ်ဘျီလဲၤဝဲဒၣ်တုၤန့ၣ်န့ၣ် တမ့ၢ်ဘၣ် တဲဝဲဒၣ် ယလိၣ်ဘၣ်တၢ်မၤစၢၤလၢနအိၣ် တဲဝဲဒီး ယမ့ၢ်သူၣ်က့သးပှၢ် တဲဝဲ ယအိၣ်ဒူပူၤတဝီပူၤဒီး နမ့ၢ်မၤစၢၤအီၤန့ၣ်ဂ့ၤလီၤ တဲဝဲ. တုၤန့ၣ်တဘျီန့ၣ်န့ၣ် အဝဲတၢ်တဂၤန့ၣ်တဲ တမ့ၢ်ဘၣ် တဝီသးပှၢ် တမ့ၢ်လၢယဝံၤတၢ်ဘၣ် နကဘၣ်လဲၤကးလၢယသိၣ်လီၤ တဲဝဲ. ယသိၣ်န့ၣ်မ့ၢ်လၢပှၤဒိၣ်ကတၢၢ် အဝဲမၤနၢၤတၢ်လီၤမး တဲဝဲ. တုၤန့ၣ်ဘျီဒီးလဲၤဒီးဝဲဒၣ် လဲၤဒီးဝဲဒၣ်န့ၣ် လဲၤဝဲဒၣ် လဲၤထီၣ်လၢဟံၣ် တမ့ၢ်ဘၣ် တဲဝဲ ဘၣ်လၢအအိၣ်ယံၤကၠိမး ပှၤအံၤ တဲဝဲဒၣ်တမ့ၢ်ဘၣ် တဲဝဲဒၣ်ဒီး နမ့ၢ် တကူၣ်ဒ့သးပှၢ်ဒီး ဟဲထီၣ်လၢဟံၣ်ပူၤဒီး တဲဝဲ ဟဲထီၣ်တဘျုးတယါ တဘျုးတၢ်ယါ တဲဝဲ ဘီၣ်ထူဘီၣ်ကီ တဝီသးပှၢ်န့ၣ်လဲၤထီၣ်ဝဲလၢအအိၣ်န့ၣ် လဲၤထီၣ်ဒီးဆ့ၣ်နီၤတဲတၢ်ဘှၢဘှၢ မ့ၢ်ဘၣ် တဲဝဲဒၣ်ဖိဒိၣ်ဧၢ ပှၤဒိၣ်အံၤအိၣ်ဝဲဒၣ်လၢအတဝီလၢန့ၣ်န့ၣ် တၤသူအိၣ်ဝဲတဖုန့ၣ်န့ၣ် ပှၢ်တဘ့ၣ်န့ၣ်န့ၣ် အမံၤလၢပှၢ်ဒ့ၣ်မုၢ် ပှၢ်ဒ့ၣ်မုၢ် ပှၤမၤန့ၢ်ဘၣ် တဲဝဲ. အဃိန့ၣ်န့ၣ် အဝဲ ဟဲခ့တၢ်မၤစၢၤလၢပအိၣ် မ့ၢ်နမၤစၢၤသ့ဧါ တဲဝဲ. အိၣ်တုၤန့ၣ်တဘျီန့ၣ် အဝဲပှၤကနိဒီးတၢ်ဖးဒိၣ်လၢအဂံၢ်ဆူၣ်ကတၢၢ်တဂၤန့ၣ်န့ၣ် ယကစးပၠးလၢယဖိခွါတၤလံၣ်ဘီမဲမး တဲဝဲဒၣ်လဲၤလီၤစးပၠးဟံၣ် လဲၤလီၤဒီးဝဲလၢတၤလံၣ်ဘီမဲအိၣ်ဒီး ဘၣ်လၢအအိၣ်ယံၤဆိကမိၣ်တဟးဘၣ်ဝဲဒိၣ်န့ၣ် ဘၣ်လၢသိးဆီဘျၣ်ဆှါတၢ်ကိၢ်ခါယဲန့ၣ်ထံၣ်ဧါ တၢ်လဲၤလီၤဝဲတုၤတမ့ၢ်ဘၣ် ဖိခွါ တဲဝဲဒၣ်တၤလံၣ်ဘီမဲဧၢ ခဲခါအံၤဒုး ပှၤလိၣ်ဘၣ်တၢ်မၤစၢၤလၢနအိၣ် တဲဝဲ. တၤလံၣ်ဘီမဲန့ၣ်န့ၣ် ဆိကမိၣ်ညီ ကၠီၣ်ထံညီအသး လိၣ်ဘၣ်တၢ်မၤစၢၤမတၤလဲၣ် တဲဝဲ. တဲပၠးပှၤဒုး တဲဝဲဒၣ် တၢ်လၢပှၢ်အိၣ်တပှၢ်တၢ် တ တဲဝဲ, အမံၤဝဲဒၣ်လၢပှၢ်ဒ့ၣ်မုၢ်, ပှၢ်ဒ့ၣ်မုၢ်တဲဝဲ, တၢ်သူဒုးအါတၢ်ဘၣ်တဲ ဟးဖီပှၤကညီ, ဟးမၤနၢၤအီၣ်ဃီၣ်ပှၤကညီဒုးအါမး တဲဝဲဒၣ်, မ့ၢ်လဲၤမၤကီၤသ့က့ဧါ, တဲဝဲ, အတၢ်တခါအံၤဒုး တၢ်လံၣ်ဘီမဲန့ၣ် ဆိကမိၣ်လီၤ ပှဲၤဃဲးဃဲးအါ ယကဘၣ်စးလၢယဖိခွါမး, တဲဝဲ, ဘၣ်စးလၢယဖိခွါကီၢ်သးဝး, ဒီးဖိခွါကီၢ်သးဝးအိၣ်ဆူလီၤပှၤကၢ်, အိၣ်လၢက့ဒဲလၢညါလၢန့ၣ် တဲဝဲ, ဒီးမ့မ့ၢ်ဝဲမး ပကလဲၤလၢအအိၣ်ယါ တဲဝဲ, တုၤန့ၣ်တဘျီတီၢ်လီၤမံဝဲန့ၣ် မံမုၢ်ဝါဘျီဒုးလဲၤလီၤတၢ် လၢကီၢ်သးဝးအိၣ် ဘၣ်လၢကီၢ်သးဝးတလီၤ တစံၣ်လီၤလၢစ့ၢ်ပူၤဒံးက့ဘၣ် ဘၣ်ဒီး ပှၤ လဲၤထီၣ်တုၤဘျီဒီးကီၢ်သးဝးတဲအီၤဒီးပၢ်ဒီး နဟဲလၢဂီၤလၢသီဘၣ်မတၤဒုးလီၤ တဘ့ၣ်ဘၣ် တဲဝဲဒၣ်ဖိခွါ, ဆ့ၣ်နီၤဖဲ ပၢ်တဲဂုာ်နၤတၢ်တမံၤ တဲဝဲဒၣ် ပှၢ်ဒ့ၣ်မုၢ်, ပှၢ်ဒ့ၣ်မုၢ်န့ၣ် မ့ၢ်နယီၢ်ကဘူၣ်ဧါတဘူၣ်ဧါန့ၣ်န့ၣ် ပၢ်ကတဲပျးဂုာ်နၤ တဲဝဲ, ပှၢ်ဒ့ၣ်မုၢ်ဒီး ပၢ်နၢ်ဟူဘၣ်လီၤ ဆိၣ်တၢ်မး တဲဝဲ, ဒီးပၢ်အါတက့ၢ်မ့ၢ် အဝဲတဲဆၢဝဲပၢ်န့ၣ် ပၢ်ဧၢ, အါတက့ၢ်မ့ၢ်ပှၢ်ဒ့ၣ်ဆိၣ်န့ၣ် ယီၢ်ဒ့ၣ်မုၢ်လီၤ တဲဝဲဒၣ် နမ့ၢ်တဲနၢ်ဟူဘၣ်ယၤကန့ၣ် ဘၣ်ယၤမုၢ်လီၤ တဲဝဲ, တုၤန့ၣ်တဘျီ မ့ၢ်ကန့ၣ်ခီန့ၣ် အပၢ်တဲအီၤ ကတဲာ်ကတီၤဟီၣ်နသးဒီး က့ၤလီၤပျၢ်ပၢ်ခံ တဲဝဲဒၣ် က့ၤလီၤပျၢ်ဒီးဝဲပၢ်ခံန့ၣ်, က့ၤလီၤပျၢ်ဘျီန့ၣ်န့ၣ် တဲလၢအမိၢ်န့ၣ်န့ၣ် ကတီၤထီၣ်ပၢ်န့ၣ် ထၢခိၣ်မိၢ်ပူၤန့ၣ် ယကလဲၤလီၤဟးလၢတဝီပူၤတကၠိၢ်ဖိ တဲဝဲ, လဲၤလီၤဒီးဝဲလၢ အတကိးအိၣ်န့ၣ် အတကိး ဒီတကိးအိၣ်သၢဂၤလဲၣ်ဝဲန့ၣ် ပှၤအံၤ တုၤန့ၣ်ဘျီလဲၤလီၤဝဲတုၤတမ့ၢ်ဘၣ် ကိးမ့ၢ်နချုးဧါ ကဝဲ, အိၣ်ဒီးတဲဝဲဒၣ်ယချုးလီၤဘၣ်တဲဝဲ, အဝဲ နတၢ်လိၣ်တဲဒၣ်ဒီးယၤအိၣ်မံၤမံၤဧါ သံကွၢ်ဝဲ, မ့ၢ်ဘၣ် တဲဝဲဒၣ်, မ့ၢ်နကလဲၤဟးပှၢ်ဒီးယၤဧါ, ဒီး ကလဲၤဟးပှၢ်ဆူလဲၣ် တဲဝဲ ဒီးကလဲၤဟးလိာ်ကွဲပှၤ ဒီးကလဲၤဟးလၢပှၤကိးဝဲဒၣ် ပှၢ်ဒ့ၣ်မုၢ်, ပှၢ်ဒ့ၣ်မုၢ်, မ့ၢ်နၢ်ဟူဘၣ်ဘျီဘျီယဲၢ် နမိၢ်ပၢ်ဖံဖုန့ၣ် တဲကၠိနၤဘျီဘျီယဲၢ်ဧါ တဲဝဲ. ဒီးတဲဝဲ ဘိဘိ ယကနၢ်ဟူဘၣ်ဃီနၤ တဲဝဲ, ယဖံကတဲကၠိယၤတဘျီဒၣ်တဲယၤ တုၤန့ၣ်တဘျီန့ၣ်န့ၣ်, တဲဝဲဒၣ်ခဲဂီၤကီၢ်ဒုးမုၢ်ဝါဟီၣ်ဂီၤဂီၤန့ၣ် ပကလဲၤလီၤ တဲဝဲ. တုၤန့ၣ်တဘျီန့ၣ်န့ၣ် တဲလၢမိၢ်အဝဲ က့ၤထီၣ်မံဘျီ တဲလၢမိၢ်န့ၣ် ကတီၤန့ၢ်ယၤ ထၢခိၣ်မီၢ်ပူၤ, မုၢ်ဝါဘျီန့ၣ် ဝဲချီထီၣ်ဝဲဖိဆံၣ်သၣ်ကလီၤထီၣ် ပကၠီထီၣ်ဝဲအဖံအဖု ဒီးတဝီသးပှၢ်မတၤဝံၤဘျီန့ၣ်န့ၣ် ဘါလီၤဝဲဒၣ်ဝံၤဘျီန့ၣ်န့ၣ်, တုၤန့ၣ်တဘျီဒီး တဲဝဲဒၣ်ဧၢ, ပကလဲၤမၤပၠး, ပမ့ၢ်နၢၤဒီးကနၢၤလီၤ, ဒီးမ့ၢ်နၢၤဘၣ်ဒီးဝံၤလီၤ. လ့ၣ်ခိၣ်ပလဲၤဝဲဒၣ်ပၠးထီၣ်ဝဲပှၤတဝီဖိခံဂၤန့ၣ်ခံန့ၣ်လဲၤ, လဲၤလဲၤလဲၤဝဲဒၣ် တုၤဝဲဒၣ်လၢတဝီပှၢ်ဒ့ၣ်မုၢ်အခီၣ်ထံးန့ၣ်ဘျီန့ၣ်, တၢ်တုၤန့ၣ်တဘျီန့ၣ်နီၤ, သးပှၢ်တဲအီၤ တမ့ၢ်ဘၣ်, ဖိဒိၣ်နဟဲတၢ်အံၤ, နဟဲမၤကျိ ဒီးပဲပျိတၢ်လီၤမ့ၢ် မၤတၢ်ကနၢၤဧါ တဲဝဲ. အလါ တံၤတဝီသးပှၢ်ဧၢ တဲဝဲ တဲပှၤယၢ်န့ၣ်က့ၢ်တဂ့ၤ, နာ်က့နၢၤနၢၤဒီး ပအဲၣ်ဒိးသ့ၣ်ညါယ့ၢ်မး တဲဝဲဒၣ်. တုၤန့ၣ်တဘျီဒီး ကးဝဲဒၣ်ပှၢ်ဒ့ၣ်မုၣ်န့ၣ် အိၣ်လိၤဖဲလဲၣ်. အံၤ တဝီသးပှၢ်တဲအီၤ အိၣ်လိၤလိၤတၢ်လိၣ်လီၤ. မၢတဝီဖိလဲၤသၢယၤနီတဂၤတဲ ပျဲဟီၣ်ကျဲလဲၤလီၤနၤ, လဲၤထီၣ်ဝဲဒၣ်လၢ ပှၢ်ဒ့ၣ်မုၣ်အကစၢၢ်န့ၣ်န့ၣ်, ပှၤ တဲလၢပှၤတဝီဖိတဂၤတက့ၤလီၤဟီတဲ, ပကလဲၤသၢဂၤလီၤတဲ, လ့ၣ်ခိၣ်, ပှၤတဝီဖိန့ၣ်က့ၤဝဲန့ၣ်, အဝဲဘျ့ခိၣ်လဲၤလီၤနၤသၢဂၤန့ၣ်, လဲၤထီၣ်, လဲၤထီၣ် လဲၤထီၣ် လဲၤထီၣ်မုၢ်ဟါ, မုၢ်ဟါဘျီဒီးတဲလၢအတကိးခံဂၤန့ၣ်, ကဲ, တၢ်လီၤလီၤကျဲတဲဝဲ တုၤန့ၣ်ဘျီန့ၣ် အတကိးခံဂၤန့ၣ်န့ၣ် စၢၤလီၤဝဲအလီၢ်ကျဲဝံၤတဘျီန့ၣ်န့ၣ်ဘျီ, ပှၤအံၤ တုၤတ့ၢ်တဘျီန့ၣ်န့ၣ်, တၢ်ဟဲအီၣ်ဝဲသ့ၣ်သၣ်န့ၣ် ပသီၣ်ဝဲပြီပြး, ပြီပြး, တဲလၢတကိးန့ၣ်ခးတဂ့ၤ, အိၣ်ခိးကနၣ်တုၤ ဟဲအီၣ်သ့ၣ်သၣ်န့ၣ်သီၣ်ပြီပြး, ပြီပြးဟဲလၢ အဝဲတဃၣ်ပူၤဘၣ်, ဟဲယီၢ်သ့ၣ်န့ၣ်သီၣ်ဝဲပြး, ပြး, ပှၤအံၤ, အတကိးန့ၣ် တကနၣ်ဃုာ်က့ၤဘၣ်, ကွၢ်ဟုၣ်တၢ်ဘျါလီၤ. ကွၢ်, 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 တၤသူန့ၣ်န့ၣ် ဟဲလီၤဝဲဒီဖှဲးန့ၣ်န့ၣ်, အိၣ်ဒီးအဖါတံၢ်တဒုနၤဧၢ, တဲလီၤပျၢ်သးနၢပှၢ်, ကိးပျၢ်အအုးအုးဒီး တဲလၢတကိးန့ၣ်ခးဒံးတဂ့ၤ ဘၣ်လိာ်ဃုသ့ၣ်ညါဆိတုၤအံၤ, ပှၤတုၤန့ၣ်တဘျီန့ၣ်န့ၣ်, အိၣ်မုၢ်ဝါနၤ, မုၢ်ဝါဘျီဒီး, တဲလၢတကိးန့ၣ်ဖုလီၤ. အတကိးန့ၣ်ဖုလီၤဝဲန့ၣ် ဖုလီၤဘျီန့ၣ် လဲၤထီၣ်လၢ လ့အိၣ်ပှၢ်ဒ့ၣ်မုၣ်လ့န့ၣ်, ကဲဝဲလ့ၣ်ဒ်သိးပ့ၢ်ပီၤလီၤ, နထီၣ်တကပၤဘၣ်. တုၤန့ၣ်ဘျီန့ၣ် ကိးသးဝးတဲအီၤ, ဘၣ်မၤယလဲၣ်တဲန့ၣ်, ကၢဟီၣ်က့ၤဒဲး ကၢဟီၣ်က့ၤဒဲးဝံၤဘျီန့ၣ်န့ၣ်, တဲဒဲးချံး, ခးအီၣ်လိၤလိၤသ့ၣ်ထူၣ်န့ၣ်လီၤ, ခးထီၣ်ဝဲထးဝဲလၢတဂီၤန့ၣ်, ပှၤ ဂ့ၢ်ဒဲးန့ၣ်ဘုးတၢ်ယဲၢ်လီၤနၤ ထီၣ်ဒီး ထီၣ်, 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 ထီၣ်ဒီတကိးသၢန့ၣ် ထီၣ်တၢ်ဂုၤလီၤဒဲးန့ၣ်, ကွၢ်တၢ်ဘျးဘျးအီၤ တၤသူဒု, တၤသူဖါတံၢ်ဝဲကဘၣ်အိၣ်အလီၢ်ဖဲအံၤလီၤ. တုၤန့ၣ်တဘျီန့ၣ်န့ၣ်, တဲလၢတကိးန့ၣ်န့ၣ် အိၣ်ခိး ကွၢ်ပၠးဘျးဘျးလီၤ. ဟးကွၢ်တၢ်ဘျးဘျး ဟးကွၢ်ဆှၣ်ကွၢ်ဆှၣ်ကွၢ်ထံၣ်လၢ လ့ပူၤပီၤတပူၤလီၤ. ပှၤ လ့ပူၤတဆူအံၤဒုး တၤသူန့ၣ် ဟးက့ၤမံဖှိၣ်ဖဲလီၤမး. တုၤန့ၣ်တဘျီန့ၣ် ကိးသးပှၤတဲအီၤ, အိၣ်ခိးကွၢ်ဖဲ ယၤ ယကအိၣ်ခိးကွၢ်လၢတၢ်မဲာ်ညါ, တဲဝဲ အကဟးက့ၤလီၤ. မုၢ်ဝါလံမး, မုၢ်ဟါန့ၣ် အကဟးက့ၤလီၤ. ယကခးအခိၣ်တဒုန့ၣ်လီၤ. ပှၤအံၤမုၢ်ဟါလီၤဘျီန့ၣ်န့ၣ် တၤသူန့ၣ်ဟးက့ၤလီၤဝဲန့ၣ် ပြဲၤပြဲၤ ပှၢ်ဒီတကိးသၢဂၤန့ၣ်န့ၣ် ခိးလီၤပာ်မးမးလီၤန့ၣ်, ခိးလီၤဂိၢ်လီၤဝဲလိၤလိၤ ဂိၢ်လီၤဝဲလိၤလိၤ ဖဲတၤသူဟးက့ၤကျဲန့ၣ်န့ၣ် သးသူၣ်ဟးက့ၤကျဲတဘျီန့ၣ်န့ၣ် တုၤန့ၣ်တဘျီ ပှၤကဂီၢ်လီၤဝဲကျိပျီလိၤလိၤန့ၣ်န့ၣ် ခးဝဲတီတီ တၤသူဖးပှၢ်တဒုန့ၣ်န့ၣ် အမဲကဆိးန့ၣ်န့ၣ် အမဲဂ့ၤမး ခးဝဲထံဃီန့ၣ် ဒၣ်လၢထံဃီတၢ်လီၤ လီၤထံဃီန့ၣ်န့ၣ် ထဲးန့ၢ်မဲတဲဝဲ ထဲးဝဲတၤသူဖးပှၢ်အမဲန့ၣ်လၢာ်တီဘျီ အဖိတဒုမးဟိးတဘူၣ်လၢၤဘၣ်န့ၣ် တုၤန့ၣ်တဘျီန့ၣ်န့ၣ် ဘျံးလီၤခိၣ်က့ၤလီၤဝဲလၢတဝီပူၤန့ၣ် ကဲ တဲဝဲဒၣ်နထံကီၢ်ဒုးလီၤခုၣ်လံ တဲဝဲဒၣ်တဘျီကဲ ဒီး အဝဲ တၢ်မၤစၢၤဒုး ပကမၤစၢၤသု တဲဝဲဒၣ် ဒီးမ့ၢ်လိၣ်ဘၣ်တၢ်မၤစၢၤလၢခံဒီး ပကမၤစၢၤနၤဒံး တဲဝဲဒၣ်. တုၤန့ၣ်တဘျီ တဝီသးပှၢ်တဲအီၤ ဖိဒိၣ်ဧၢ, တၢ်ဘျုးလၢနဂီၢ်ဒိၣ်မး တဲဝဲ ဒီးတၢ်လၢပျၢၤဖိတယုၢ်အံၤ ကီၢ်သးဝး 15 ယုၢ်တယုၢ်ဒီး ကတုၤဖဲဖဲအံၤလီၤ. ခိးကနၣ်ဒီးလၢ 16 ယုၢ်တယုၢ် ဒီးလၢပှၤကနၣ်တၢ်ဖိဒူၣ်လၢ အိၣ်လၢ YouTube ပူၤမ့ၢ်ဂ့ၤ, Facebook ပူၤမ့ၢ်ဂ့ၤဒီး ယွၤဆိၣ်ဂ့ၤသု, ဒီး ယွၤကမၤစၢၤသုလၢဟံၣ်ဖိဃီဖိလၢဟံၣ်ပူၤဃီပူၤထီဘိတဘိယူၢ်ဃီတက့ၢ်. တၢ်ဘျုး.